နၤလၢအဂ့ၤ ဒီပုၢ်ဒီဝဲၢ်ကိးဂၤဒဲး ထံၣ်လိာ်သးကဒီးသးလၢတၢ်ကစီၣ်ကဒီးလံနီၤ. တဟါညါအံၤဒီး ပှၤတနီၤနီၤအိၣ်ဒီးကမ့ၢ်ဝဲဒၣ်ဂီၤလၢအဂ့ၤ, တနီၤအိၣ်ဒီးကမ့ၢ်လၢနံၤလၢအဂ့ၤ, ဟါလၢအဂ့ၤ, နၤလၢအဂ့ၤ ကအိၣ်မးနီၤ. အဃိသတးဒီးတဟါညါအံၤဒီး တၢ်ကစီၣ်လၢအဒိၣ်မုၢ်လီၤဆီ ဒိၣ်ဒိၣ်ကလဲာ်ဒုတအိၣ်ဘၣ်နီၤ. တဟါညါအံၤဒီးမ့ၢ်ဒၣ်တၢ်ဂ့ၢ်တၢ်ကျိၤတခါလၢယဟံးန့ၢ်ဝဲတၢ်ကစီၣ်တခါလၢ အဝဲခ့သ့ၣ်အတၢ်ကစီၣ်တၢ်ပာ်ဖျါထီၣ်ဝဲဒၣ်တနံၤညါအံၤ ဘၣ်ဃးဝဲဒၣ်လၢ ဘ့ၣ်တဝဲၢ်ကီၢ်ရ့ၣ်မးနီၤ တနီသရံၣ်ကီၢ်ဆၣ်လၢသုးက့လွံၢ်တကပၤ တၢ်ဒုးတဆံးတက့ၢ်န့ၣ်လီၤ. သနာ်က့လၢတၢ်ဒုးအကစီၣ်အပူၤအီၤဒ်န့ၣ် တၢ်ကွဲးဖျါဝဲဒၣ်ဘၣ်ဃးလၢ အဝဲဒၣ်ပကီၢ်သူလ့ၤသုးမုၢ်ဒိၣ်တကပၤဒီး အတဖျါနီတခါဘၣ်မးနီၤ. သနာ်က့ဖျါဝဲဒၣ်လၢတၢ်ဒုးကဲထီၣ်ဝဲတၢ်လီၢ်တတီၤ ယဆိကမိၣ်ဒီးကပၣ်ဃုာ်ပၣ်ဂီၢ်လီၤမးနီၤ သုးပာ်ဖှိၣ်ဒီး အဝဲဒၣ်အဃိန့ၣ် ကတဲပၠးဒီပုၢ်ဒီဝဲၢ်န့ၣ်လီၤ. မ့မ့ၢ်လၢတၢ်ကစီၣ်လၢအဂုၤအဂၤ ဘၣ်ဃးလၢခူပူၤဝ့ၢ်ပူၤတကပၤန့ၣ်ဒီး ခဲအံၤတီၢ်လိာ်သး မၤဒၢၣ်လိာ်သး အိၣ်ကလုာ်ကလုာ်လီၤ. တၢ်တမျးတၢ်မ့ၢ်ဂ့ၤ, တၢ်ဃုတၢ်ဘျၣ်တၢ်ဖဲန့ၣ်မးနီၤ, အဝဲတၢ်အီၣ်တယၢအီတယၢ တၢ်ကဲထီၣ်သးကလုာ်ကလုာ် လၢကီၢ်ပူၤတကပၤ လၢခူပူၤဝ့ၢ်ပူၤတကပၤန့ၣ်လီၤ. အဃိသတးဒီး ဒီပုၢ်ဒီဝဲၢ်တဟါညါဒီး ကမ့ၢ်ဒၣ်တၢ်ကစီၣ်လၢအဖုၣ်ကိာ်လီၤ. တနံၤအံၤကပာ်လီၤပၠးန့ၣ် ဒီပုၢ်ဒီဝဲၢ်သ့ၣ်တဖၣ်န့ၣ်လီၤ. ဒီးတၢ်ကစီၣ်ဒ်န့ၣ် ဘၣ်တၢ်ကွဲးလီၤဝဲဒၣ်တနံၤညါအံၤ ပသ့ၣ်ညါဘၣ်ဝဲဒၣ်လၢ လါစဲးပထ့ဘၢၣ်ထီၣ်ဝဲဒၣ် 1 သီလၢပအိၣ်အံၤနီၤ, လၢအမ့ၢ်ဝဲဒၣ် 2022 အနံၣ် တဲဝဲဒၣ်နီၤ. တၢ်ကစီၣ်ခိၣ်တီန့ၣ် ကွဲးလီၤဝဲဒၣ်ဒ်အံၤမးနီၤ, ဘံၣ်တဝဲၢ်ကီၢ်ရ့ၣ် တနီသရံၣ်ကီၢ်ဆၣ်နီၤ, ကိးဒၣ်သယဲၣ်ငိၣ်နီၤ, သယဲၣ်ငိၣ်သဝီ, သယဲၣ်ငိၣ်သဝီအကပၤ တဂီၤညါအံၤန့ၣ် ဒီးအဝဲဒၣ် တဲဒၣ်လၢ ပြည်သူ့ကာကွယ်ရေး အသုးပာ်ဖှိၣ်မးနီၤ, PDF ဒီးသုးပာ်ဖှိၣ်သ့ၣ်တဖၣ်, ဆိကမိၣ်သုးပာ်ဖှိၣ်ဒီးကပာ်ဃုာ်ဒီးသုးမုၢ်ဒိၣ်တနီၤမးနီၤ, အဝဲယတယာ်တၢ်လီၤမးနီၤ. သနာ်က့လၢတၢ်ကွဲးဒီးတကွဲးဖျါဘၣ်အဃိဒီး ယတဲလီၤတံၢ်တသ့ယံဘၣ်. ဒီးအဝဲဒၣ်ဖဲန့ၣ်အဆၢကတီၢ်န့ၣ် တဲဝဲဒၣ် မီၤစိရိၤသုးတဖၣ်န့ၣ် ဒီးအဝဲဒၣ် ပြည်သူ့ကာကွယ်ရေး သုးပာ်ဖှိၣ်တဖၣ်န့ၣ် တၢ်ဒုးကဲထီၣ်ဝဲဒၣ်ဖဲန့ၣ်ဒီး အဝဲဒၣ်လၢမီၤစိရိၤတကပၤန့ၣ် တဲဝဲဒၣ် ဘၣ်ဟ့ၣ်လီၤက့ၤအသးသမူသံဝဲဒၣ်မးနီၤ, ပယီၤသုးမီၤစိရိၤတကပၤန့ၣ် သံဝဲဒၣ်နွံဂၤ ပယီၤသုးမီၤစိရိၤတကပၤန့ၣ်မးနီၤ. ဒီးတၢ်ဂ့ၢ်တၢ်ကျိၤလၢတၢ်ကဲထီၣ်အသးဒ်န့ၣ် တဲဝဲဒၣ်တၢ်ဂ့ၢ်တၢ်ကျိၤတၢ်ကဲထီၣ်သးန့ၣ် ကဲထီၣ်သးဒ်အံၤနီၤ, မီၤစိရိၤအသုးတကပၤန့ၣ် တဲဝဲဒၣ်အတၢ်အိၣ်ဟဲဝဲဒၣ်လၢကိးဒၣ်လၢ ပကၤယံၤတကပၤန့ၣ်မးနီၤ, အတၢ်ဟဲလၢပကၤယံၤတကပၤန့ၣ် တဲဝဲဒၣ် ဟဲထီၣ်ဝဲဒၣ်လၢကျဲအဆၢကတီၢ်ခါနီၤ, တဂီၤညါအံၤန့ၣ် တဲဝဲဒၣ်ဖဲနၣ်ရံၣ် 10 တခီအဆၢကတီၢ်ဖဲန့ၣ် တဲဝဲဒၣ် ဒီးအဝဲဒၣ်ကဘၣ်ဝဲဒၣ်ဖဲ ကိးဒၣ်သယဲၣ်ကိၣ်သဝီကပၤဖဲန့ၣ်နီၤ, အဝဲတၢ်ဒုးကဲထီၣ်ဝဲဒၣ်ဖဲန့ၣ် ယံာ်ဝဲဒၣ်တခီနၣ်ရံၣ်မးနီၤ, လၢအသုးဖိအကျါတဂၤန့ၣ် တဲပၠးဝဲဒၣ်ဒ်အံၤမးနီၤ, လၢတၢ်ဒုးကဲထီၣ်အဆၢကတီၢ်ဒီး ခံခီခံကပၤလၢခးလိာ်သးဆူၣ်ဆူၣ်ကိၢ်ကိၢ်လီၤ. သနာ်က့ခီဖျိလၢအဝဲဒၣ် မီၤစိရိၤအသုးတကပၤန့ၣ် တဲဝဲဒၣ်ပၣ်ဃုာ်ဒီးကျိဒိၣ်ကျိထီအဃိ အဝဲသ့ၣ်စံၣ်လီၤဝဲဒီး အဝဲသ့ၣ်ခးဝဲဒၣ် အဝဲကျိဖးဒိၣ်အါဒီး ကျိဖးဒိၣ်အါအဃိသတးဒီး တဲဝဲဒၣ် မ့မ့ၢ်လၢ သုးပာ်ဖှိၣ်နီၤ PDF သုးပာ်ဖှိၣ်တကပၤန့ၣ် ဘၣ်ဂုၤက့ၤအခံန့ၣ်လီၤ. ဘၣ်ဆၣ်သနာ်က့လၢတၢ်ဂုၤက့ၤခံတကပၤအံၤအဖီခိၣ်န့ၣ် တဲဝဲဒၣ်တၢ်ဘၣ်ဒိဘၣ်ထံး တၢ်သံတၢ်ပှၢ်တအိၣ်နီၤ အဝဲတမံၤဘၣ်နီၤ တဲဝဲဒၣ်အဃိသတးန့ၣ်လီၤ. ဒီးခီဖျိလၢမီၤစိရိၤသုး အဝဲတၢ်ဒုးကဲထီၣ်ဝဲဒၣ်ဖဲန့ၣ် တံာ်တာ်ဝဲ 30 မံးနံးအခါဆၢကတီၢ်ခါ တၢ်တသ့ၣ်ညါလီၤတံၢ်လီၤဆဲးဒံးလၢတၢ်သံတၢ်ပှၢ်အိၣ်ဒံးဘၣ်. ဒီးဘၣ်ဆၣ်သနာ်က့နီၤ ခီဖျိလၢမီၤစိရိၤအသုးပာ်ဖှိၣ်တကပၤအံၤ တဲဝဲဒၣ် မုၢ်ဃ့ၢ်လီၤတကပၤန့ၣ် တဲဝဲဒၣ်နီၤ လၢမုၢ်ဃ့ၢ်လီၤတကပၤန့ၣ် တဲဝဲဒၣ်မီၤစိရိၤအသုးသ့ၣ်တဖၣ်အံၤ ဒီးအသိလ့ၣ်သၢခိၣ်န့ၣ် လဲၤတုၤဝဲဒၣ်ဆူ တဲဝဲဒၣ် ကိးဒၣ်လၢ အဝဲ လ့ၣ်စဲးပယီၤနီၤ, လဲၤစဲးပယီၤ လ့ၣ်စဲးပယီၤဖဲန့ၣ်မးနီၤ, ယဆိကမိၣ်ပှၤလၢအိၣ်လၢသုးက့လွံၢ်တကပၤမးနီၤ သုကသ့ၣ်ညါလီၤမးနီၤ, လ့ၣ်စဲးပယီၤသဝီန့ၣ်လီၤ. တဲဝဲဒၣ် ဖဲန့ၣ်အဆၢကတီၢ်အခါန့ၣ် ပသ့ၣ်ညါဘၣ်ဝဲဒၣ်လၢ တဲဝဲဒၣ်မီၤစိရိၤအသုးန့ၣ် တၢ်ဆံၣ်ဝဲဒၣ်လၢ အဝဲအသံဝဲဒၣ်နွံဂၤမးနီၤ, အဝဲသဝီဖိသ့ၣ်တဖၣ်သ့ၣ်ညါချုးဝဲဒၣ်သံဝဲဒၣ်နွံဂၤ တဲဝဲဒၣ်နီၤ, တဲဝဲဒၣ်သယဲၣ်ငိၣ်သဝီဒီး တဲဝဲဒၣ် လဲၤစဲးပယီၤ လဲၤစဲးပယီၤသဝီန့ၣ် တဲဝဲဒၣ် အအိၣ်ဝဲဒၣ်လၢကီၢ်ဆၢမးနီၤ, အိၣ်ဝဲဒၣ်လၢကီၢ်ဆၢတကပၤ အိၣ်ဝဲဖျဲး ဘျံးဒဝဲၢ်ကီၢ်ရ့ၣ် တဲဝဲဒၣ်လၢအမ့ၢ်ဝဲဒၣ် ပသ့ၣ်ညါဘၣ်ဝဲဒၣ်လၢ တနီသရံၣ် ဟီၣ်ကဝီၤဖဲန့ၣ် ဘျံးဒဝဲၢ်ကီၢ်ရ့ၣ်တကပၤ တဲဝဲဒၣ် မ့ၢ်ဝဲသဝီလၢအိၣ်ဆီလီၤသးလၢကျဲမုၢ်ခိၣ်လိၤလိၤဒီးကီၢ်ဆၢလၢကျဲလၢတၢ်လဲၤဝဲဒၣ်ဆူထံခံအဟီၣ်ကဝီၤတကပၤန့ၣ်လီၤ. အဃိသတးန့ၣ် ဒီပုၢ်ဒီဝဲၢ်ယလဲၤတတုၤနီတဘျီယဲဘၣ်မးနီၤ, သနာ်က့ဒ်တၢ်ကစီၣ်တၢ်ကွဲးဝဲအသိးဒီး ယဆိကမိၣ်ဒီပုၢ်ဒီဝဲၢ်လၢအိၣ်ဘၣ်လဲၤဘၣ်ဟီၣ်ကဝီၤသ့ၣ်တဖၣ်ဒီးကသ့ၣ်ညါဝဲလီၤမးနီၤ, လၢယတၢ်ကစီၣ်ပူၤ ယတၢ်စံးတၢ်ကတိၤအပူၤဒီး အဝဲမ့ၢ်တဘၣ်လိာ်သးဒီး အဝဲတၢ်ကွဲးသ့ၣ်တဖၣ်ဒီး ယဃ့ကညးဆိဒီပုၢ်ဒီဝဲၢ် သနာ်က့န့ၣ် ဒုးသ့ၣ်ညါယၤဖဲ comment န့ၣ်သ့စ့ၢ်ကီးန့ၣ်လီၤ. ယတူၢ်လိာ်သု comment စ့ၢ်ကီးန့ၣ်လီၤနီၤ. အဃိသတးန့ၣ် တဟါညါအံၤဒီး တၢ်ကစီၣ်ဒုးကမ့ၢ်ဒၣ်ထဲလီၤမးနီၤ, အဝဲဒၣ် မ့မ့ၢ်လၢ သုးက့တၢ, သုးက့ခံ, သုးက့သၢ, သုးက့ယဲၢ်တကပၤဒီး တၢ်ဒုး separate ဒုးအိၣ်မးနီၤ, သနာ်က့န့ၣ် ခဲအံၤဒီးမ့ၢ်ဒၣ်လၢ တၢ်ကွၢ်ဆၢၣ်မဲာ်အဖၢမုၢ်ဒံးအဃိန့ၣ်နီၤ ဒီပုၢ်ဒီဝဲၢ်ပတဲလီၤတသ့ဒံးဘၣ်နီၤ. အဃိသတးဒီး တၢ်ဂ့ၢ်တၢ်ကျိၤမ့ၢ်ကဲထီၣ်သးမ့ၢ်ဝံၤမးဒီး တၢ်ကစီၣ်သ့ၣ်တဖၣ်မ့ၢ်ဟဲထီၣ်ဝဲလၢတၢ်ခွဲးတၢ်ယာ်မ့ၢ်အိၣ်လၢပကဘၣ်ဘိးဘၣ်ရၤလီၤမးဒီး ကဘိးဘၣ်ရၤန့ၣ် ဒီပုၢ်ဒီဝဲၢ်သ့ၣ်တဖၣ်န့ၣ်လီၤ. ဒ်န့ၣ်အသိးစ့ၢ်ကီး ပသ့ၣ်ညါဘၣ်ဝဲဒၣ်လၢ အဝဲ KNU စုဒုၣ်စုတီၤဖီလာ် သုးက့နွံဟီၣ်ကဝီၤပူၤဒၣ်လဲာ်ခဲအံၤန့ၣ် ပယီၤသုးသ့ၣ်တဖၣ်ဟဲစီလီၤအါထီၣ်အသး ရူရူန့ၣ်လီၤ. အဝဲတၢ်ကစီၣ်န့ၣ်ဃုာ်ထီၣ်ဒ်န့ၣ် သနာ်က့တၢ်လီၤတံၢ်လီၤဆဲးအီၤဒ်န့ၣ် ကသံကွၢ်လီၤတံၢ်လၢခံမ့ၢ်နီၤ. သနာ်က့ဒုး လီၤတံၢ်လီၤဝဲတၢ်ခါန့ၣ်နီၤ တဲလၢလီၤတံၢ်သ့လီၤ ဘၣ်မနုၤအဃိလဲၣ် တၢ်ပယီၤအိၣ်ထူလံဝဲဖဲလီၤနီၤ ဟဲအိၣ်ဖဲန့ၣ်ဒုးအိၣ်အါရူရူစ့ၢ်ကီးမ့ၢ်နီၤ. ဒီးတၢ်ဂ့ၢ်တၢ်ကျိၤအဂၤသ့ၣ်တဖၣ်ဒီး အလီၤတိၢ်လီၤဆီလၢဒိၣ်ဒိၣ်မုၢ်မုၢ် လၢတၢ်ကဲထီၣ်သးလၢပကညီဖိအကျါဒုး ဒ်ပသ့ၣ်ညါထွဲအသိးလီၤ. လၢတၢ်ဃ့ၢ်မှံဟးဖျိးခဲခဲအံၤ တၢ်တကူတလၢဘၣ်အဆၢကတီၢ် တၢ်ကွၢ်ဆၢၣ်မဲာ်ဘၣ်ဃးဝဲဒၣ်လၢတၢ်ဃံးတၢ်စ့းသ့ၣ်တဖၣ်နီၤ တၢ်အီၣ်တၢ်အီ တၢ်အိၣ်တၢ်ဆိးအလီၢ်မ့ၢ်ဂ့ၤ ဟီၣ်ကဝီၤတၢ်လီၢ်သ့ၣ်တဖၣ်န့ၣ်နီၤ အိၣ်ဝဲဒၣ်ကလုာ်ကလုာ် ဒီးလၢကီၢ်ဒွဲၣ်ပူၤသ့ၣ်တဖၣ်စ့ၢ်ကီး တၢ်ကဲထီၣ်သးကလုာ်ကလုာ်န့ၣ်လီၤ. အဃိတၢ်န့ၣ် တဟါညါအံၤ ကပတုာ်ဝဲတၢ်စံးတၢ်ကတိၤဖဲလီၤ ဒီပုၢ်ဒီဝဲၢ် အဝဲတမၤထီလၢၤဘၣ်မ့ၢ်နီၤ. အဃိတၢ်ဒီးတၢ်ဂ့ၢ်တၢ်ကျိၤမ့ၢ်အိၣ်ဝဲသးလၢအဂ့ၢ်အကျိၤမးဒီး ယကဘိးဘၣ်ရၤန့ၢ်ဒီပုၢ်ဒီဝဲၢ်သ့ၣ်တဖၣ်လၢအဂ့ၢ်အကျိၤန့ၣ်လီၤ. ဟါလၢအဂ့ၤ အိၣ်ဆူၣ်အိၣ်ချ့ကိးဂၤဒဲးနီၤ ဒ်ညီနုၢ်အသိးမ့ၢ်နီၤ အဝဲဒၣ် ပကတဲယလဲၣ် အဝဲဒ်သုတၢ်ထံၣ်တၢ်တီကစၢ်မ့ၢ်ဂ့ၤ သုတၢ်စူၢ်တၢ်နာ်ကစၢ်မ့ၢ်နီၤ လၢသုစူၢ်သုနာ်တစုလၢ်လၢ် ကျဲးတၢ်ဒီးသုကဖံးကမၣ်သုထီဘိန့ၣ် မ့ၢ်တၢ်ဆၢဂ့ၤသုအါလီၤ. သနာ်က့န့ၣ် တၢ်ဂ့ၢ်တၢ်ကျိၤန့ၣ်အိၣ်ဒီးဒူၣ် လၢအဝဲတကြၢးပာ်ဖျါသ့ၣ်တဖၣ်န့ၣ်နီၤ ယတဟ့ၣ်တၢ် ယတအဲၣ်ဒိးပာ်ဖျါန့ၣ် ဒီပုၢ်ဒီဝဲၢ်သ့ၣ်တဖၣ်မ့ၢ်နီၤ အဝဲလၢ ကကဲထီၣ်ဘၣ်ဖုးဒီပုၢ်ဒီဝဲၢ်သ့ၣ်တဖၣ်သးတၢ်တံာ်တာ်သ့သ့မ့ၢ်နီၤ. တၢ်လၢပမၤဝဲဒၣ်တၢ်ကစီၣ်သန့န့ၣ် ပဘၣ်ပာ်ပနၢ်မ့ၢ်ဂၢၢ်ဂၢၢ် ပခိၣ်သၣ်ဃံကကျၢၤလီၤမ့ၢ်နီၤ. အဝဲမုၢ်ဆ့ၣ်မုၢ်ဂီၤန့ၣ် တၢ်ကတိၤသ့ၣ်တဖၣ်န့ၣ် ဟဲကလုာ်ကလုာ်လီၤ. သနာ်က့တၢ်သ့ၣ်တဖၣ်န့ၣ် အဝဲမ့ၢ်တဘၣ်ဘျုးဘၣ်ဖှိၣ်ဝဲဒၣ်လၢပဂီၢ်ဘၣ်န့ၣ် ပတဒုးဘံဘူဝဲပခိၣ်နူာ်ဘၣ်မ့ၢ်နီၤ. အဃိသတးန့ၣ် ဒ်လဲၣ်ဒ်လဲၣ် ဟါလၢအဂ့ၤကိးဂၤဒဲး ဒီပုၢ်ဒီဝဲၢ် အိၣ်ဆူၣ်အိၣ်ချ့ ထံၣ်လိာ်ကဒီးသးလၢတၢ်ကစီၣ်လၢခံကဒီးအသီတဘျီန့ၣ်လီၤ. တၢ်ဘျုးအိၣ်ဆူၣ်အိၣ်ချ့ကိးဂၤဒဲး.